တၢ်ကတိၤဒိဘၣ်ဃးကိၣ်မံၣ်. မးသဲ အဆၢဒိၣ် 13 အဆၢဖိ 33 စံးဝဲ, စံးဘၣ်တဲဘၣ်အီၤလၢတၢ်ကတိၤဒိအဂၤတမံၤ, ဒီးစံးဝဲဒၣ်, တၢ်လၢမူခိၣ်အဘီအမုၢ်အံၤ မၤသးဒ်ကိၣ်မံၣ်လၢ ပိာ်မုၣ်တဂၤဟံးန့ၢ်ဒီးဖးခူသူၣ် လၢကိၣ်ကမူၣ်သၢဆ့အါအပူၤ, တုၤအဖးထီၣ်ဝဲခဲလၢာ်အသိးန့ၣ်လီၤ. တူၢ်လိာ်မုာ်သုလၢတၢ်ဆိၣ်ဂ့ၤကလုၢ် The Blessed Voices အံၤလီၤ. တနံၤအံၤ ပကဃုသ့ၣ်ညါအါထီၣ်သကိးဘၣ်ဃး ယ့ၣ်ၡူးအတၢ်သိၣ်လိသီလိအကျါသယုၢ်လၢအမ့ၢ် တၢ်ကတိၤဒိဘၣ်ဃးကိၣ်မံၣ်န့ၣ်လီၤ. တၢ်တဲဒိအံၤ အိၣ်ဖျါဝဲဖဲမးသဲအဆၢဒိၣ် 13 အဆၢဖိ 33, ဒီးလူၤကၣ်အဆၢဒိၣ် 13 အဆၢဖိ 20 တုၤလၢ 23 န့ၣ်လီၤ. တၢ်ကတိၤဒိအံၤ သိၣ်လိပှၤလၢယွၤအဘီအမုၢ် မ့ၢ်စးထီၣ်သူၣ်ထီၣ်အသးဆံးဆံးဖိဘၣ်ဆၣ် ဒိၣ်ထီၣ်လဲၢ်ထီၣ်ဝဲသ့, ဒီးတၢ်လၢအထိးဘၣ်ဝဲကိးမံၤန့ၣ် ဆီတလဲအသးလၢတၢ်ဂ့ၢ်အဂီၢ်သ့ဝဲန့ၣ်လီၤ. ခဲအံၤ မ်ပကစးထီၣ်ဃုသ့ၣ်ညါအါထီၣ်သကိး တၢ်တဲဒိလၢအကဒုးဆူၣ်ထီၣ်ပသးတဟီအံၤန့ၣ်တက့ၢ်. ယ့ၣ်ၡူးတဲတၢ်ကတိၤဒိအံၤဒီးစံးဝဲ, မူခိၣ်အဘီအမုၢ်န့ၣ် လီၤဂာ်ဒ်သိးဒီးကိၣ်မံၣ် လၢပှၤပိာ်မုၣ်တဂၤဟံးန့ၢ်ဒီး စံကျဲကျီလၢကိၣ်ကမူၣ်သၢတလိၤအကျါ တုၤကိၣ်ဖးထီၣ်ဝဲခဲလၢာ်န့ၣ်လီၤ. ဒ်ကိၣ်မံၣ်ဆံးကိာ်ဖိ တုၤကိၣ်ဖးထီၣ်တၢ်ခဲလၢာ်အသိး, ယွၤအဘီအမုၢ်မ့ၢ်စးထီၣ်သူၣ်ထီၣ်အသးဆံးဆံးဖိဘၣ်ဆၣ် ဒိၣ်ထီၣ်လဲၢ်ထီၣ်ဝဲသ့, ဒီးတၢ်လၢအထိးဘၣ်ဝဲကိးမံၤန့ၣ် ဆီတလဲအသးလၢတၢ်ဂ့ၢ်အဂီၢ်သ့ဝဲန့ၣ်လီၤ. တၢ်ကတိၤဒိဘၣ်ဃးကိၣ်မံၣ် သိၣ်လိပှၤဘၣ်ဃးတၢ်မၤလီၤလုၢ်ဒိၣ်ပှ့ၤဒိၣ်တဘျုးထံၣ်န့ၣ်လီၤ. နီၣ်ဂံၢ် 3, တၢ်စးထီၣ်သးဆံးဆံးကိာ်ဖိ, ယွၤအဘီအမုၢ်မ့ၢ်စးထီၣ်အသးဆံးဆံးဖိဘၣ်ဆၣ် ဒိၣ်ထီၣ်လဲၢ်ထီၣ်ဝဲသ့, ဒီးကဲထီၣ်တၢ်လၢအအိၣ်ဒီးအတဟီၣ်ဆူၣ်ဒိၣ်မးသ့ဝဲန့ၣ်လီၤ. စကၤရယၤ အဆၢဒိၣ် 4 အဆၢဖိ 10 စံးဝဲ, အဂ့ၢ်ဒ်အံၤ, မ့ၢ်မတၤတပာ်ကဲဘၣ်တၢ်အဆံးတဖၣ် အမုၢ်တနံၤန့ၣ်တဂၤလဲၣ်. ဒီးတုၤအထံၣ်ဘၣ် နီၣ်ထူၣ်ကလးအဘျံးလၢစီၤစရုဘၤဘ့လးအစုပူၤဒီး တၢ်အမဲာ်နွံတိၣ် လၢအဃ့ၢ်ဝ့ၤဝီၤ လၢဟီၣ်ခိၣ်ဒီဘ့ၣ်ညါန့ၣ် ကသူၣ်ခုသးခုလီၤ. နီၣ်ဂံၢ် 2, တၢ်ဆီတလဲသး, ဒ်ကိၣ်မံၣ်ဆီတလဲကိၣ်ကမူၣ်အသိး, ယွၤအဘီအမုၢ်ဆီတလဲတၢ်သးသမူတဖၣ်, ဒီးတၢ်အိၣ်ဆီလီၤအသးအကျိၤအကျဲန့ၣ်လီၤ. 2 ကရံၣ်သူး အဆၢဒိၣ် 5 အဆၢဖိ 17 စံးဝဲ, မၤသးဒ်န့ၣ်ဒီး, ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး, မ့ၢ်အမ့ၢ်တၢ်တံၤအသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. နီၣ်ဂံၢ် 3, တၢ်လုၢ်ဘၢစိကမီၤ, ယွၤအဘီအမုၢ်ရၤလီၤအသးဒီး လုၢ်ဘၢဝဲတၢ်ကိးမံၤဒဲးလၢအထိးဘၣ်ဝဲ, ဒ်ကိၣ်မံၣ်တလၢ်လီၤအသးလၢကိၣ်ကမူၣ်အကျါအသိးန့ၣ်လီၤ. မးသဲအဆၢဒိၣ် 5 အဆၢဖိ 14 စံးဝဲ, သုဝဲဒၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ. ဝ့ၢ်တဝ့ၢ်အိၣ်ဝဲလၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်. လၢခံကတၢၢ်ပအဲၣ်ဒိးစံးလၢ ဒ်ပဆိကမိၣ်ထံ ဒီးထူးတြီၤက့ၤပတၢ်အိၣ်မူလၢတၢ်ကတိၤဒိဘၣ်ဃး ကိၣ်မံၣ်အဂ့ၢ်အသိး, မ်ပကသ့ၣ်နီၣ်သကိးလၢ တၢ်နာ်ဒီးတၢ်မၤဂ့ၤတၢ်ဆံးဆံးဖိဒၣ်လဲာ် ရၤလီၤအသး, ဒီးကဲထီၣ်ဝဲတၢ်လၢအဒိၣ်အမုၢ်သ့ဝဲ, ဆီတလဲပတၢ်အိၣ်မူဒီးပှၤလၢပခိၣ်ပဃၢၤအတၢ်အိၣ်မူသ့ဝဲန့ၣ်လီၤ. ပဝဲကိးဂၤ, မ်ပကကဟုကယာ်လုၢ်ဒိၣ်ထီၣ်ပတၢ်နာ်အချံဖိတဖၣ်, ဒီးကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်လၢပတၢ်အိၣ်မူပူၤတက့ၢ်. တၢ်ဘျုးဒိၣ်မးလၢနဟဲကနၣ်ဝဲဒၣ်တၢ်ဆိၣ်ဂ့ၤကလုၢ် The Blessed Voices လၢတနံၤညါအံၤန့ၣ်လီၤ. တၢ်တဲဒိဖိတခါအံၤ မ့ၢ်ဒုးထိၣ်ဟူးထိၣ်ဂဲၤထီၣ်ဘၣ်နသးန့ၣ် ဝံသးစူၤ like, share ဒီး subscribe တက့ၢ်. နဟ့ၣ်ထီၣ်နတၢ်ထံၣ်ဘၣ်ဃးဒီး နကကဲထီၣ်ဒ်ကိၣ်မံၣ်အသိး ရၤလီၤတၢ်လုၢ်ဘၢစိကမီၤလၢအဂ့ၤ, ဒီးဆီတလဲပှၤတဝၢလၢနအိၣ်ဆိးအီၤအပူၤသ့လၢကျဲဒ်လဲၣ် လၢ comments အပူၤသ့စ့ၢ်ကီးန့ၣ်လီၤ. ထံၣ်လိာ်သးလၢခါဆူညါ, ဒီးမ်နတၢ်နာ်ဒိၣ်ထီၣ်အါထီၣ်, ဒီးနကဲထီၣ်ဘၣ်တၢ်ဆိၣ်ဂ့ၤလၢပှၤဂၤအဂီၢ်ထီဘိတက့ၢ်. မ်ယွၤဆိၣ်ဂ့ၤနၤ.